ဂီၤဒီးဆၢကတီၢ်နၣ်ရံၣ် ပဒီပုၢ်ဝဲၢ်ခွါကၠီၤကီၢ်ခုၣ်တဂၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုလၢကစၢ်ယွၤကလုၢ်ကထါ တၢ်တဲခိၣ်တီန့ၣ် ပီၢ်ယၢ်လီၤပသးနီၤ. ပကအးလီၤတၢ်ဆၢကတီၢ်လၢပဒီပုၢ်ဝဲၢ်ခွါကၠီၤကီၢ်ခုၣ်အစုပူၤ. အဆိန့ၣ် စံးဘျုးကစၢ်ယွၤဒိၣ်မး, ကစၢ်ယွၤမ့ၢ်ဒိးတၢ်လၢတၢ်လၢပီ တၢ်စံးထီၣ်ပတြၢၤတဘျီစီဆှံ ဒီးတၢ်စံးထီၣ်မူတၢ်လၢပီ မ်တၢ်ကစၢ်ယွၤစိၤစိၤဃၣ်ဃၣ်တက့ၢ်. အၤမ့ၣ်. တၢ်ခုဒိၣ်မး, နတဟဲထံၣ်အီၤလၢကလံၤကျါ ဒီးတနၢ်ဟူအတၢ်ကလုၢ် ဖဲန့ၣ်တၢ်ခုဒိၣ်မး, ဖဲန့ၣ်လၢကစၢ်ယွၤဒုးအသိၣ်အဃိ အဝဲတၢ်မူပှၤလၢ ကဲဒီပုၢ်ဝဲၢ်ဧၢ, ဒီးတနံၤညါအံၤ ဒီး လၢတၢ်သးခုကစီၣ်လၢ တနၢ်ဟူအီၤလီၤ, နထံအိၣ်တထံၣ်တၢ်, တနၢ်ကအိၣ်တနၢ်ဟူတၢ်, ဒီးတထးခိၣ်အိၣ်ဒီး တကဒီကတိၤအီၤလီၤ. တၢ်န့ၣ်တနံၤညါ တၢ်မၤအသးမ့ၢ်ဂ့ၤတခါတခါတခါ နနၢ်ဟူအီၤလီၤ. ဒီးတၢ်ကဲအီၤတၢ်တခါတခါတခါ နၢ်ခုနၢ်ဟူအီၤလီၤ. အဃိန့ၣ် ကယဲၢ်သးကစၢ်ခရံာ် တၢ်ဟဲက့ၤဘီလံ, တၢ်မနုၤဃိလဲၣ်, တၢ်မၤသးအါမး ယွၤကလုၢ်ကထါအိၣ်ဝဲလၢလံာ်စီဆှံလၢထီၣ်သိထီၣ်လံ, ဒီးကစၢ်ယွၤကလုၢ်ကထါအိၣ် အလၢထီၣ်သိထီၣ်လံ. အဃိန့ၣ်လၢ အဝဲ တၢ်ဆၢကတီၢ်တအိၣ် တၢ်ဆၢကတီၢ်တအိၣ်အါအါလီၤသး လၢကစၢ်ခရံာ်တၢ်ဟဲက့ၤအဃိန့ၣ် တၢ်လၢထီၣ်သိထီၣ်လံလံ, တၢ်မၤသးအါမးအဃိန့ၣ်, အဃိန့ၣ် တနၢ်ဟူတၢ်လံ ဒီးတထံၣ်တၢ်လံန့ၣ် ဒီးတကဒါအိၣ်ယလဲၣ် တကဒါမၤလဲၣ် ဒီးတကဒါအိၣ်ကတဲာ်ကတီၤသး လၢအဂ့ၤ လၢအဒၣ်လၢကစၢ်ယွၤတၢ်ဒၣ်သး ဒီးတကဒါ တချုးလၢ တသးမူတၢ်ဟးလၢဟီၣ်ခိၣ်ချၢအဆၢကတီၢ်န့ၣ် ဒီးတကဒါသ့ၣ်နီၣ်ထီၣ်လၢ တကဒါပီၢ်ယၢ်သး တကဒါသ့ၣ်နီၣ်ထီၣ်လၢ ပှၤလၢတ့လီၤမူခိၣ်ဟီၣ်ခိၣ်န့ၣ်ဧါ. အဃိန့ၣ် ကစၢ်ယွၤတ့လီၤဝဲဒၣ်အဃိန့ၣ် လံာ်စီဆှံအိၣ်စ့ၢ်ကီးလီၤ. ဒီးအဝဲယကဟ့ၣ်လံာ်စီဆှံတဆၢ 1 မိၤၡ့ 1 ဆၢဖိ 1 လၢထံလၢတီန့ၣ် ယွၤတ့လီၤမူခိၣ်ဒီးဟီၣ်ခိၣ်လီၤန့ၣ်ဧါ. အဃိန့ၣ် ယိၤဟၣ် 1 ဆၢဖိ 1 လၢထံလၢတီန့ၣ် တၢ်ကလုၢ်အိၣ်ဝဲ, တၢ်ကလုၢ်န့ၣ်မ့ၢ်ကစၢ်ယွၤလီၤ, န့ၣ်မ့ၢ်ယွၤလီၤ. အဃိန့ၣ် တၢ်ကလုၢ်အိၣ်ဝဲအဃိန့ၣ် တနၢ်ဟူတၢ်လံအဃိန့ၣ်ဒီး တကဒါ တၢ်မၤသးအိၣ်အါမးအဃိန့ၣ် တၢ်သ့ၣ်နီၣ်ထီၣ်ပီၢ်ယၢ်အသးလၢ တချုးလၢတတၢ်ဟးလၢဟီၣ်ခိၣ် တသးမူတၢ်ဟးလၢဟီၣ်ခိၣ်ချၢဘၣ်န့ၣ်လီၤ. အဃိန့ၣ် ကစၢ်ယွၤဆိၣ်ဂ့ၤဘၣ်လၢနသုဒိကနၣ်ပှၤဒ်န့ၣ်တက့ၢ်. တၢ်ဘျုး.